အိၣ်ဆူၣ်အိၣ်ချ့ကိးဂၤဒဲးနီၤ, တမူတကိးသ့ၣ်ထံၣ်လိာ်သးအသီတဘျီလၢတနံၤညါအံၤ လၢလါမ့ၤ 20 2025 နီၤ. ကဲ တၢ်ကစီၣ်သၢဘိတဘိ, တၢ်ကစီၣ်သၢဘိတဘိဒီး ယတဲအီၤဖုၣ်လၢ တဲအီၤ ယကတဲဝဲဒၣ် Iran တစဲးဖိမ့ၢ်နီၤ, ဒီးကတဲပိာ်ထွဲဒီးအံၣ်စရ့လးတစဲးဖိ မ့ၢ်ကအု ယတဲအံၣ်စရ့လးတၢ်ကစီၣ်တဘိ ယတၢ်အိၣ်တီၢ်တခါဒီး ယကဟဲတဲပှဲၤဖဲအံၤ, သနာ်က့န့ၣ် ယကတဲဆိဝဲဒၣ်လၢ Iran တၢ်ကစီၣ်န့ၣ်လီၤ. အခဲအံၤန့ၣ် တမူသကိးသ့ၣ် ပှၤလၢအတပျံၤဝဲဒၣ်အမဲရကၤဘၣ်န့ၣ် အိၣ်သၢဂၤ, အဝဲ Iran, Russia, တရူးနီၤ. ပ့ပှၤဂုၤပှၤဂၤန့ၣ် အဝဲ ပတတဲလၢထံကီၢ်လၢအဖိဆံးတရၢလၢမုၢ်ထီၣ်သ့ၣ်တဖၣ်န့ၣ် လၢ Africa သ့ၣ်လၢအဘၣ်ဝဲဒီး Donald Trump အ tariff တရၢန့ၣ်ဘၣ်. တၢ်တရၢန့ၣ် ဟီဒုးတနီၤနီၤန့ၣ် ခဲအံၤတပျးလၢစုတပျးခီၣ်တပျးလၢပှၤလၢတလဲၤတဲတၢ်ဒီး အဝဲဒၣ်အမဲရကၤ Treasury ဘၣ်ဃးလၢတၢ်ခိတၢ်သွဲ negotiation ဘၣ်ဃးအိၣ်တီၢ်လံခဲခဲအံၤ ကၠီၣ်တဲၣ်ဘၣ်အိၣ်တီၢ်ဒံးနီၤ. အဃိန့ၣ် အဝဲဘၣ်ဝဲဒၣ် 85 ဟး 25 ဟးန့ၣ် ဘျးလံ တန့ၢ်လၢၤဘၣ်. ဘၣ်မနုၤပှၤဟ့ၣ်တၢ်ခွဲးတၢ်ယာ်ခါန့ၣ် အဝဲသ့ၣ်တလဲၤ kiss ဝဲဒၣ် Donald Trump ass ဘၣ်မ့ၢ်နီၤ. အဃိန့ၣ် အိၣ်တီၢ်လံလၢအကျါန့ၣ် ပၣ်လၢကၠီၣ်တဲၣ်. သနာ်က့န့ၣ် ခဲခဲန့ၣ် ပကတဲဝဲဒၣ်လၢ ထံရူၢ်ကီၢ်သဲးတၢ်ဟူးတၢ်ဂဲၤယီၤ စံးဘှါယ့ယီၤ ပှၤတပျဲဝဲဒၣ် Donald Trump အကျဲဘၣ်န့ၣ် အိၣ်ဝဲဒၣ်သၢဂၤ Russia မ့ၢ် Russia ဒုး ပတဲလိာ်သးထီဘိလီၤနီၤ. Russia ဖျ့ဝ့ၤဖျ့ဝီၤ Donald Trump မူၤ Donald Trump လီၤတဲာ်ဝဲဒၣ်လၢ Putin ထၢၣ်ပူၤဘျီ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 နီၤ. ဒီးတုၤလၢခဲခဲန့ၣ် ceasefire တကဲထီၣ်ဘၣ် ဒီးမၤဆူၣ်ထီၣ်အနီၣ်ဖျ့န့ၣ် တမၤဆူၣ်ထီၣ်ဘၣ်. ခံန့ၣ် တရူးနီၤ တရူးနာ်က့န့ၣ် မ့ၢ်ဘၣ်ဒုးအမဲရကၤန့ၣ် ready လံနီၤ အမဲရကၤတဲယတ ready ဒံးဘၣ်. အိၣ်ခိးဒံး လၢစံးဘှါယ့မ့ၢ် ဒုးခဲခဲအံၤနီၤ တရူးတပျဲစ့ၢ်ကီးဝဲဒၣ် အမဲရကၤကျဲဘၣ်. ဒီးခဲပကတဲလၢ Iran ဒီးအ nuclear talk မ့ၢ်နီၤ ပမ့ၢ်တဲ nuclear talk န့ၣ် ပတဲထီဘိလီၤ ပတ repeat လၢအသီတဘျီသီတဘျီလၢၤဘၣ်. လွံၢ်ဘျီလံနီၤ လၢအဝဲအမဲရကၤခၢၣ်စးဒီး Iran အခၢၣ်စးန့ၣ် ပျဲလီၤဝဲဒၣ် ခၢၣ်စးန့ၣ် ကတိၤသကိးဒၣ်လၢ Oman ဝဲဘျီလဲၣ် ခံဘျီ သၢဘျီ လဲၤကတိၤဒၣ်လၢ Turkey တဘျီ သနာ်က့ဒီး တကဲထီၣ်ဘၣ် အတကဲထီၣ်ဘၣ်. Donald Trump အဲၣ်ဒိးဝဲဒၣ်လၢ Iran န့ၣ် ကဘၣ်ဟဲက့ၤတဲဒၣ်လၢစီၤနီၢ်ခိ ကဘၣ်ဆဲးလီၤမံၤ တဘၣ်တ့ဝဲဒၣ် nuclear ဘၣ် တဘၣ်မၤအါထီၣ်ဝဲဒၣ် uranium အသဟီၣ်သ့ၣ်တဖၣ်န့ၣ်လၢၤဘၣ်. ဒ်သိးပတဲညီအသိးမ့ၢ်နီၤ လၢလီၢ်ခံကတၢၢ်တနံၤညါအံၤန့ၣ် အဝဲ Ayatollah Khamenei လၢအကဲဝဲဒၣ် Iran အခိၣ်ဒိၣ်ကတၢၢ် တမ့ၢ်ကီၢ်ခိၣ်ဘၣ် လၢဖုသးပှၢ်အိၣ်တဂၤမ့ၢ်နီၤ leader တဂၤန့ၣ် ကြေညာလီၤဝဲဒၣ်တဲလီၤဝဲဒၣ်လၢတၢ်ကစီၣ်သန့ပူၤန့ၣ် Iran ကဆဲးလဲၤဝဲဒၣ်အတၢ်မၤန့ၣ်လီၤ. ခီပညီအဲၣ်ဒိးတဲဝဲဒၣ် Iran န့ၣ် မတၤမးတြီတသ့ဘၣ်လၢ ကဘၣ်တ့ uranium ဘၣ် တဘၣ်တ့ဘၣ် တဘၣ်တ့ nuclear ဘၣ်န့ၣ် မတၤမးတြီတသ့ဘၣ် တၢ်ဆၢတဲာ်န့ၣ် ဒီးတၢ်မၤန့ၣ်အိၣ်ဝဲဒၣ်လၢ Iran အစုပူၤန့ၣ်လီၤ. ဘၣ်မနုၤအဃိလၢ Iran တဲဝဲဒၣ်ကဲအံၤလဲၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်ခီဒံး ယသးပ့ၤနီၣ်ဟဲကၠီၤတၢ်ဂီၤ ဘၣ်မနုၤအဃိလၢ Iran တဲဝဲဒၣ်ကဲအံၤလဲၣ်န့ၣ် Iran တဟ့ၣ် issue ဘၣ် ဒ်သိးပတဲန့ၣ် Iran န့ၣ် တပျံၤအမဲရကၤဘၣ် အအိၣ်စ့ၢ်ကီးဝဲဒၣ်ဒီးအဖဲတဘ့ၣ် တဲဝဲဒၣ် အဖဲတဘ့ၣ်ဒီး ကအိၣ်စ့ၢ်ကီးဝဲဒၣ်ဒီးအနီၣ်ဖျ့လၢဖျ့တၢ်ဆါတဘိစ့ၢ်ကီးန့ၣ်လီၤ. ဖဲအံၤယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ ကွၢ်တစဲးဖိ ပမ့ၢ်ကွၢ်လၢဟီၣ်ခိၣ်ဂီၤ ပမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤပူၤန့ၣ် ပမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤပူၤန့ၣ်နီၤ ပီၣ်လဲၣ် ဖဲဖဲ Yemen နီၤ တၢ်တီၤအံၤ ဖဲန့ၣ် Gaza အိၣ်ဝဲဒၣ်ဖဲနီၤ အဃိန့ၣ် ပီၣ်လဲၣ်လၢအလ့ၣ်လိၤတီကဘီတီချံတီမနုၤတီမတၤန့ၣ် ကဘၣ်ဟဲခီဖျိဘၣ်ဝဲဒၣ် Iran အပီၣ်လဲၣ်က့ၢ်ကျီၤကိးဝဲဒၣ်လၢ Hormuz ခါအံၤမ့ၢ်နီၤ sorry တၢ်ဂီၤဂီၤတတိၢ်အံၤ တမ့ၢ်အလဲၢ်ဘၣ် တၢ်တခါအံၤအံၣ်ဖိလီၤ. ကဘီလၢအလ့ၣ်ထီၣ်လ့ၣ်လိၤ အတီသိအတီမနုၤအတီမတၤ မ့ၢ်ဟဲဘၣ်ဝဲဒၣ်ပီၣ်လဲၣ် အဝဲဒၣ် Persia ဖဲဖဲအံၤဒီးဟဲခီဘၣ်ဝဲဒၣ် Iran အ Hormuz တၢ်ကဆူးတခါအံၤန့ၣ် စံးဒၣ်န့ၣ်ဒီး ဘၣ်တၢ် control အီၤလၢ ဖဲဖဲလ့ၣ်တကပၤအံၤမ့ၢ်နီၤ လ့ၣ်တကပၤန့ၣ် ဘၣ်တၢ် control အီၤလၢ ဘၣ်ဆၢအိၣ်ဝဲဒၣ်ဖဲဖဲလ့ၣ်ပာ် ကဘၣ်ဃးဝဲဒၣ်လၢ အဝဲဒၣ် Gaza မ့ၢ်နီၤ လ့ၣ်ပာ်န့ၣ် ကဘၣ်ဃးဝဲဒၣ်လၢ Iran အဃိသတးန့ၣ် Iran တဲဝဲဒၣ်လၢ ယကမၤဃံးထီၣ်ဝဲဒၣ် ယကပံးဝဲဒၣ်ကျဲဝဲလီၤ မ့ၢ်တဲလၢတၢ်ကတိၤလၢ ရှဲရှဲလၢပနၢ်ပၢၢ်န့ၣ်နီၤ အမဲရကၤမ့ၢ်မၤဆူၣ်သးတံၢ်တံၢ်လၢ မၤတဂ့ၤ တ့တဂ့ၤ ဘှီတဂ့ၤ ဘၣ်ဃးလၢ nuclear ဘၣ်ဃးလၢ uranium န့ၣ်န့ၣ် Iran တဲဒၣ်သးကပံးဝဲဒၣ်ကျဲတဘိန့ၣ်လီၤ. အဃိဒီးကျဲတဘိန့ၣ် ရ့ဒိၣ်မးလၢပှၤတီထီၣ်တီလီၤသိကျါတၢ် gas တၢ်အီၣ်တၢ်အီကိး ယဲမ့ၢ်ချံထီၣ်လ့လိၤလၢဆူ ကဘီလ့ထီၣ်လ့လိၤဖဲန့ၣ် အဝဲဒၣ် Alpesian န့ၣ်အိၣ်ဖဲမ့ၢ်နီၤ. အဃိသတးန့ၣ် Iran မ့ၢ်ပံးဝဲဒၣ်တၢ်ကဆူးတခါန့ၣ် လ လီၤဆီဒၣ်တၢ်သိလီၤ တမူတကိး ပတတဲလၢတၢ်အဂၤဒံးဘၣ်, လီၤဆီဒၣ်တၢ်သိလီၤန့ၣ်နီၤ လၢဟီၣ်ခိၣ်ချၢဒီတဖျၢၣ်န့ၣ် 20% န့ၣ် လီၤမၢ်ဝဲဒၣ်န့ၣ်လီၤ. ဟီၣ်ခိၣ်ချၢဒီတဖျၢၣ် ပှၤတီသိ ပှၤဆါသိ ထီထီလီၤလီၤန့ၣ် ဟီၣ်ခိၣ်ချၢဒီတဖျၢၣ်နီၤ 20% န့ၣ် ကလီၤမၢ်ဝဲဒၣ်န့ၣ်လီၤ. အန့ၣ်ဘျီန့ၣ် သိပှ့ၤထီၣ်လီၤ. ထဲလီၤ Iran တဲဝဲဒၣ်ကဲကဲန့ၣ် သိပှ့ၤထီၣ်လံ. ပှၤတရၢအံၤန့ၣ် ဘၣ်မနုၤအဃိလဲၣ် အအိၣ်ဝဲဒၣ်ဒီး ပကတဲလဲၣ် အအိၣ်ဝဲဒၣ်ဒီး တၢ်စိတၢ်ကမီၤလၢအစုပူၤလၢအမၤဝဲဒၣ်သ့, ခီဖျိသးလၢအအိၣ်ဝဲဒၣ်လၢအဟီၣ်ကဝီၤအလီၢ်ကျဲ မ့ၢ်အဲၣ်ဒိးမၤမၤဝဲသ့မ့ၢ်နီၤ, ဘၣ်ဃး ဘၣ်ထွဲဘၣ်ဃးလၢအီၤအဃိသတးန့ၣ်နီၤ ထဲလၢအကလုၢ်မ့ၢ်သီၣ်ထီၣ်တဖျၢၣ်န့ၣ်န့ၣ် အပှ့ၤထီၣ်ပာ်စၢၤလံနီၤ, တလိၣ်တဲလၢပံးဒံးဘၣ်ခဲန့ၣ် သိပှ့ၤထီၣ်တကဲး တဲဝဲဒၣ်ကဲန့ၣ်မ့ၢ်နီၤ, ဘၣ်ဃးလၢသိလၢအပှ့ၤညီနုၢ်လဲၢ်မၤလဲၢ်မၤကၤလ့ၣ်လိၤဝဲဒၣ်ဖဲကျဲတဘိအံၤ သ့ၣ်တဖၣ်န့ၣ်မ့ၢ်နီၤ, အဝဲအံၤလၢ Iran တဲဝဲဒၣ်လၢ တမ့ၢ်လၢအမဲရကၤတဲယၤခဲလၢာ်ဒီး ယဘၣ်ကနၣ်ခဲလၢာ်တမ့ၢ်ဘၣ်ဒီး တၢ်လၢအမဲရကၤနာ်က့န့ၣ် ယနာ်အီၤတသ့ဘၣ်, နာ်အီၤသ့နီတဘျီဘၣ် တဲဝဲဒၣ်ကဲန့ၣ် အဃိန့ၣ်ဒီး တဲဝဲဒၣ်လၢ ဘၣ်ဃးလၢ nuclear talk အသီတဘျီန့ၣ် မ့ၢ်ကဲထီၣ်သးကသ့ဧါ မ့ၢ်ကဲထီၣ်သးသီတဘျီဒီး ကကဲဝဲယဲၢ်ဝီတဝီမ့ၢ်နီၤ, ဒီး ပမ့ၢ်က့ၤကွၢ်က့ၤဟီဒုဒီး တၢ်ဖံးတၢ်မၤန့ၣ်နမၤဒီး အဝဲ take time လီၤ, ဒီးလွံၢ်ဘျီဂ့ၤဂ့ၤ ယဲၢ်ဘျီဂ့ၤဂ့ၤဒီး မ့ၢ်အကကဲထီၣ်တကဲထီၣ်န့ၣ်ဒီး ပမ့ၢ်ကနၣ်လၢ ပှၤတရၢအံၤအိးထီၣ်ကျၢၢ်လီၤအကိာ်ပူၤန့ၣ်ဒီး တမ့ၢ်လၢအကတူၢ်လိာ်ဝဲတၢ်သ့ၣ်တဖၣ်ဘၣ် နကတဲအဘျီ 10, 20 နာ်က့န့ၣ် မ့တမ့ၢ်လၢနလဲၤဘီဂီၤ နလဲၤကွံာ်လီၤ နလဲၤတၢၤလီၤ ခးလီၤကဲန့ၣ်ဘၣ်န့ၣ်န့ၣ် ဘၣ်သ့ၣ်သ့ၣ်အကတဲဝဲတထံၣ်လီၤလီၤလီၤ, ယမၤယတၢ်မၤလီၤ ယကတ့ထီၣ် nuclear လီၤ ယကမၤအါထီၣ်ဝဲဒၣ် uranium အသဟီၣ်သ့ၣ်တဖၣ်န့ၣ်လီၤ. ဒီးအပတီၢ်လၢတၢ်ကလဲၤဘီအီၤဒ်သိးလၢညါမ့ၢ်ကအိၣ်ဧါ, ခဲခဲ Iran န့ၣ် ပှၤမ့ၢ်ဘီအိၣ်အံၣ်စရ့လးလီၤ, မ့မ့ၢ်လၢအမဲရကၤဟီဒ်န့ၣ် ခဲခဲန့ၣ် အဝဲမၤဘၣ်လီၤဖီဒ့ဝဲဒၣ် Middle East ပြဿနာ သ့ၣ်တဖၣ်န့ၣ် ဒုးဃူဒုးဖိးထုးဃူဝဲဒၣ်လၢ စီးပွားရေး လိၤလိၤဘၣ်လိၤလိၤမ့ၢ်နီၤ, ဒီးတဲဒ်တဲဝဲကဘီဘၣ်ဆၣ်န့ၣ် လီၢ်ခံအတဘီဝဲဒၣ်လၢၤဘၣ်, ဒီးသူဝဲဒၣ်တၢ်ဆၢကတီၢ် ပှ့ၤဝဲဒၣ်တၢ်ဆၢကတီၢ်လၢပျဲလီၤ ပှၤလဲၤတဲ တဘျီဘျီတကဲထီၣ်ခံဘျီ ကဲထီၣ်သၢဘျီ လွံၢ်ဘျီလီၤဒီး Iran တဲဝဲဒၣ်လၢ နကမၤ nuclear talk အသီတဘျီလၢတၢ်လီၢ်ဖဲလဲၣ် အခါဖဲလဲၣ် ဘၣ်ဆၣ်သနာ်က့န့ၣ် အိးထီၣ်ကိာ်ပူၤန့ၣ် အါယၤတၢ်လီၢ်ဖုသးပှၢ်န့ၣ် တဲဝဲဒၣ်လၢ ယကဆဲးလဲၤဝဲဒၣ်န့ၣ်လီၤ. နမ့ၢ်မၤန့ၢ်ဆူၣ်ယဲတတံၤဒ်န့ၣ် အဝဲအံၤ ပကိးဝဲဒၣ်လၢ Hormuz ပီၣ်လဲၣ်ကဆူးချံလံလိၤ တီသိတီမနုၤမတၤသ့ၣ်တဖၣ်န့ၣ်န့ၣ် ယကပံာ်တ့ၢ်ဂီၤခရးန့ၣ်လီၤ. မ့ၢ်ပံာ်တ့ၢ်ဒုးကဲထီၣ်ဂ့ၢ်ကီဖးဒိၣ်ညါဒ်သိးပတဲန့ၣ်မ့ၢ်နီၤ 20% ကလီၤမၢ်ဝဲဒၣ်န့ၣ်လီၤ. 20% န့ၣ် တစှၤဘၣ် တမူတကိးသ့ၣ် နမ့ၢ်ထိၣ်ဝဲဒၣ်လၢဟီၣ်ခိၣ်အတၢ်တၢ်န့ၣ်မ့ၢ်နီၤ အန့ၣ်တခါလၢ Iran တဲဝဲဒၣ်နီၤ ဒ်သိးပတဲန့ၣ် အဝဲန့ၣ် နထံၣ်ဝဲဒၣ်ရှဲရှဲလီၤ အပျံၤဝဲဒၣ်အမဲရကၤပျံၤဘၣ် တပျံၤဝဲဒၣ် အမဲရကၤတၢ်မၤပျံၤမၤဖုးဘၣ် တပျံၤစ့ၢ်ကီးအံၣ်စရ့လးဘၣ် ဒ်သိးပတဲန့ၣ်န့ၣ် အံၣ်စရ့လးန့ၣ် အ busy ဒိၣ်မးဒီးတၢ်ဒုးတၢ်ယၤခဲခဲအံၤလၢအဝဲ ဒီးအ Houthis ဒီးအ Hamas တရၢန့ၣ်ဒီး အဝဲကသ့ဝဲဒၣ် Gaza တဘ့ၣ်န့ၣ်မ့ၢ်နီၤ လၢ တၢ်ရဲၣ်တၢ်ကျဲၤအိၣ်ဝဲဒၣ်ခဲခဲလၢကမၤဝဲဒၣ်ဒီးမၤဖးဒိၣ်ဝဲဒၣ်ခဲဒ်သိးပတဲန့ၣ်မ့ၢ်နီၤ အန့ၣ်တခါလၢပတဲဘၣ်သး Iran ဒီးအမဲရကၤန့ၣ် အတၢ်ကစီၣ်န့ၣ်လဲၤဝဲဒၣ်တုၤဝဲဒၣ်ဖဲဖဲန့ၣ်န့ၣ်လီၤ. တကဲထီၣ်ဒံးဘၣ် nuclear talk တကဲထီၣ်ဘၣ် တၢ်ဒုးလၢ Russia Ukraine တကဲထီၣ်ဘၣ် ဒီးအဝဲ ceasefire လၢ hostage လၢတၢ်ကပျဲလီၤဝဲလၢ Gaza ဝဲတကဲထီၣ်ဘၣ်နီၤ ကဲထီၣ်နီတပူၤဘၣ် အဝဲန့ၣ်န့ၣ် ပထံၣ်ဝဲဒၣ်ဖျါဝဲဒၣ်ပျီပျီရှဲလၢ Trump administration ဒ် မ့ၢ်ဘၣ်ဃးလၢ business လၢတၢ်ချၢဒီး ဟဲကွဲနုာ်ဝဲဒၣ်လၢအကီၢ်ပူၤဒီး အတၢ်န့ၢ်ဖးရးညါ ဒီးအတၢ်န့ၢ်ဖးဒိၣ်ဝဲဒၣ်ဖဲလဲၤအါရၤထံကီၢ်မဟါကအုသၢဘ့ၣ်န့ၣ်လီၤ. ဒီးပမ့ၢ်က့ၤကွၢ်လၢ business လၢအကီၢ်ပူၤဒီး ဘၣ်ဒိယလီၤ company သ့ၣ်တဖၣ်န့ၣ်မ့ၢ်နီၤ လၢအဝဲ မ့ၢ် Walmart Home Depot Target သ့ၣ်တဖၣ်န့ၣ်န့ၣ် ဆူမဲာ်ညါန့ၣ် က out of stock လီၤ. အဝဲဒၣ် inventory တအိၣ်လၢၤဘၣ် မ့ၢ်အိၣ်ဒီးကမၤထီၣ်တၢ်ပှ့ၤ မၤထီၣ်တၢ်ပှ့ၤဒီး အဝဲဒၣ် Donald Trump တအဲၣ်ဘၣ် Donald Trump န့ၣ် ကဘၣ်လီၤဝဲဒၣ် tariff တခါန့ၣ်လီၤ. အဝဲန့ၣ်ခဲအံၤ tariff ပြဿနာ စးထီၣ်ထီၣ်ဝဲဒၣ်ကယီယီလံမ့ၢ်နီၤ. အဃိန့ၣ် တၢ်လွံၢ်နံၣ်အတီၢ်ပူၤန့ၣ် မ့ၢ်လဲၤလီၤအသးကဲဒ်ခဲကအုန့ၣ် တၢ်အါတက့ၢ်ပှၤ middle class low class သ့ၣ်အီၤဒ်န့ၣ် ပက shopping လၢ Walmart သ့ၣ်မတၤသ့ၣ် Home Depot တၢ်န့ၣ်လီၤ. ဒီးမ့မ့ၢ်လၢပှၤကျိၣ်စ့အိၣ်အီၤဒီး ကလဲၤဝဲလၢအသီပတီၢ်ကလဲၤ shop ဖဲလဲၣ် ဒီးအဝဲ တၢ်ခဲလၢာ်လၢနတ့ထီၣ်ဝဲဒၣ်လၢ တၢ်ခဲလၢာ်လၢပသူအီၣ်ဆှၢအီၣ်လၢဟံၣ်ပူၤဃီပူၤ ပၢၢ်တုၤလၢ မ့ၢ်အဝဲဒၣ်မံၤဘူၤအဒၤမံဧါ မ့ၢ်ဒၤမံမ့ၢ်ဘၣ် ထံချီဒၢအမ့ၢ်သပၢအမီခါအတၢ်သ့ၣ်တဖၣ်န့ၣ် အါတက့ၢ်န့ၣ်ထံၣ်ဝဲဒၣ်ဟဲလၢ Made in China Made in China ဒီးပသူဘၣ် အါတက့ၢ်ပှၤလဲၤ shopping မူၤဝဲဒၣ်လၢတၢ်ပှ့ၤဘၣ်ဒီး အတသူအီၤသ့မ့ၢ်နီၤ quality တဂ့ၤဘၣ် မ့မ့ၢ်လၢပှၤကျိၣ်စ့အိၣ်ဒီးကမၤဝဲဒၣ်လၢအပတီၢ်ထီ အဝဲန့ၣ်ဟီဒ်ဒီးကဲထီၣ်စ့ၢ်ကီးဝဲဒၣ် problem လၢအမဲရကၤကီၢ်ပူၤဒ်သိးပတဲန့ၣ်နီၤ ပံၤပူၤစ့ၢ်ကီးလီၤ. ဒီးခဲကဲယကတဲဝဲဒၣ်အီၤ ခဲကဲဟဲဖျါဝဲဒၣ်တခါနီၤ တၢ်ဟဲထီၣ်ဖျါထီၣ်ဝဲဒၣ်ခဲကဲန့ၣ် ယသးကတဲဝဲဒၣ်တစဲးဖိ ခဲခဲအံၤန့ၣ် ခီဖျိသးလၢ India ဒီး Pakistan န့ၣ် အတၢ်ဒုးဝံၤဝဲဒၣ်လံနီၤ အဝဲသ့ၣ်မၤဝဲဒၣ် ceasefire လံ မ့ၢ်ကမၤဝဲဒၣ်တုၤဖဲလဲၣ်ဖဲလဲၣ် ဘၣ်မနုၤလဲၣ် ခံကပၤလၢာ်န့ၣ် သ့ၣ်ညါလၢမ့ၢ်ဆဲးလဲၤဒံးဆဲးလဲၤဒံးတညီဘၣ် ဘၣ်မနုၤဃိလဲၣ် တၢ်ခံကပၤလၢာ်န့ၣ် အိၣ်ဝဲဒၣ်ဒီး nuclear မ့ၢ်နီၤ nuclear န့ၣ် နမ့ၢ်တခးအီၣ်ဒၣ်ကယဲၢ်နာ်က့န့ၣ် နမ့ၢ်ခီဖျိသးလၢနမ့ၢ်ခးလိာ်သးခးလိာ်သးန့ၣ် မ့ၢ်လဲၤဘၣ်ဒိဘၣ်ထံးဝဲဒၣ် nuclear အလီၢ်အကျဲသ့ၣ်တဖၣ်န့ၣ် ကဲထီၣ်ဝဲဒၣ် အဝဲဒၣ် တၢ်ဘၣ်ဒိဘၣ်ထံးသ့မ့ၢ်နီၤ ဒီးလၢအံၤ အဝဲသ့ၣ်လဲၤမၤရှဲမၤပျီက့ၤဝဲဒၣ်မ့ၣ်ပိၢ်လၢမဟါကအု အဝဲသ့ၣ် ခးလိာ်သးကျိချံလီၤတဲာ်မတၤလီၤတဲာ် ဘီအူသ့ၣ်တဖၣ်န့ၣ်မ့ၢ်နီၤ လဲၤမၤပျဲ လဲၤဘၣ်ဟးလူၤမၤပျီကွံာ်ဝဲဒၣ်မ့ၢ် မ့ၢ်ကကဲထီၣ်ဝဲဒၣ် တၢ်ကီတၢ်ခဲလၢကမျၢၢ်ထံဖိကီၢ်ဖိလၢလ့ၣ်ထီၣ်လ့လိၤသ့ၣ်တဖၣ်လီၤ. တၢ်ခးလိာ်သးမဟါန့ၣ်ဖးကၠါညါ ခးသးမဟါဖးကၠါအဃိန့ၣ်ဒီး လၢတၢ်ဒုးတၢ်ယၤကျိချံလီၤတဲာ်အလီၢ်န့ၣ် အဝဲသ့ၣ်ဘၣ်လဲၤမၤရှဲဝဲဒၣ်မ့ၢ်နီၤ. ဒီးယကလဲၤဝဲဒၣ်ဆူမဲာ်ညါတခါလၢ ယဒုးနဲၣ်သုတၢ်ဂီၤတဘ့ၣ်နီၤ, ယကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲတခါလၢသမူသကိးသ့ၣ်, အဝဲ ခီဖျိသးလၢအံၣ်စရ့လးမၤဆူၣ်ထီၣ်ဝဲဒၣ်တၢ်ဒုးဒီးကသ့ဝဲဒၣ် Gaza န့ၣ်နီၤ အဝဲဒၣ်ဘံၣ်တံၢ်ဝဲဒၣ်ပှၤ Gaza people လၢကျဲတဘျုးဘိ ဒီးဘံၣ်တံၢ်ဝဲဒၣ်တၢတဘိလၢပတုာ်ဟ့ၣ်ဝဲဒၣ်တၢ်မၤစၢၤကျဲသ့ၣ်တဖၣ်န့ၣ်လၢတၢ်မၤစၢၤတလဲၤ, ကါတလဲၤဝဲနုာ်ဘၣ်န့ၣ်န့ၣ် အသီ 90 ကါလၢတလဲၤဝဲနုာ်လီၤဘၣ်ဝဲဒၣ်လၢ အဝဲ Gaza ပူၤလၢၤဘၣ်မ့ၢ်နီၤ တၢ်မၤစၢၤတလဲၤဘၣ်န့ၣ် အသီ90ဃၣ်ဃၣ်လံ. ဒီး UN ဒုးပလီၢ်ဝဲဒၣ်လံဆူမဲာ်ညါ 24နၣ်ရံၣ် ခဲကအုမ့ၢ်ပှဲၤန့ၣ် ဖိသၣ် baby ဖိကသံဝဲဒၣ်လၢအကလးန့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဖီခိၣ်န့ၣ်နီၤ ဒ်သိးပတဲန့ၣ်နီၤ အဝဲဒၣ် ပှၤတနီၤဒုး ကထံၣ်ဃုာ် နာ်က့ပှၤလၢအထံၣ်ဃုာ်ဒီး အံၣ်စရ့လးတၢ်ဖံးတၢ်မၤကသ့ Gaza ပံာ်တံၢ်ကျဲတၢ်အီၣ်သ့ၣ်တဖၣ်န့ၣ်ဒီး အိၣ်လၢစှၤလီၤ. ဒီးအါလၢတထံၣ်ဃုာ်ဝဲဒၣ်လၢတၢ်ဖံးတၢ်မၤတခါအံၤဘၣ်န့ၣ်လီၤ. ဒီးလၢအကျါန့ၣ် ပထံၣ်ဝဲဒၣ်ဖဲဖဲအံၤဒီး UK, French ဒီး Canada, United Kingdom နီၤ ကီၢ်အဲကလံး ကီၢ်ဖရၣ်စ့ၣ်ဒီး လၢပှၤကျါန့ၣ် Canada ပာ်တက့ၢ် ဒုးပလီၢ်ဝဲဒၣ်အံၣ်စရ့လးန့ၣ်လၢ sanction ကမၤဃံးထီၣ်ဝဲဒၣ် တၢ်ရ့လိာ်မုာ်လိာ်ဧါ မ့ၢ်စံးဘှါယဲဧါ မ့ၢ်မနုၤဧါမတၤဒီးအံၣ်စရ့လးန့ၣ်လီၤ. တၢ်လၢနဂီၢ်ပှၤတရၢ တမ့ၢ်လၢအတၢ်ရ့လိာ်မုာ်လိာ်ဘၣ်လိာ်သးဂ့ၤဒီးအံၣ်စရ့လးထဲန့ၣ်ယါ အံၣ်စရ့လးန့ၣ် အသကိးအိၣ်ဒၣ်ဝဲ သနာ်က့အသကိးလၢအဒိၣ်ကတၢၢ်ဒီးအမဲရကၤဒီးအမဲရကၤမၤခဲ ဒ့ခံခံဒီဃီဃီ ဒီးခီဖျိသးလၢခဲကဲယါန့ၣ် Gaza အတၢ်ဘၣ်ကွၢ်ဆၢၣ်မဲာ်နီၣ်ဂံၢ်တၢ ကမျၢၢ်ဖိတၢ်သၣ်ဝံၤလီၤဒိ တဒ်သိးဘၣ်ဝဲ တဒိးန့ၢ်ဘၣ်တၢ်မၤစၢၤတၢ်အီၣ်တၢ်အီဘၣ် နီၣ်ဂံၢ်ခံ ဘၣ်ဃးဝဲဒၣ်လၢအံၣ်စရ့လးကဟံးဝဲဒၣ် Gaza တဘ့ၣ်န့ၣ်လီၤ. ဒီးဒ်သိးပတဲပှၤဂုၤပှၤဂၤဒီး မ့ၢ်အါရၤထံကီၢ်ဒီး ပတတဲလၢၤလၢအဂ့ၢ်ဘၣ် ဂဲၤလိာ်လဲၤလိာ် အိၣ်ဖှိၣ်လဲၤလိာ်တဲလဲၤလိာ် ဘၣ်ဆၣ်သနာ်က့လၢထံကီၢ်လၢပတဲဝဲဒၣ် UK ကီၢ်အဲကလံး ကီၢ်ဖရၣ်စ့ၣ်ဒီးကီၢ် Canada န့ၣ် ဟ့ၣ်ပလီၢ်ဝဲဒၣ်အံၣ်စရ့လး ဟ့ၣ်ပလီၢ်ဝဲဒၣ်အံၣ်စရ့လးအကီၢ်ခိၣ် Netanyahu န့ၣ်လၢ တၢ်တခါအံၤန့ၣ် နဘၣ် lift ဝဲဒၣ်ဘၣ်နီၤ နဘၣ်ထုးထီၣ်ကွံာ်ဝဲဒၣ်နတၢ်ပံာ်တံၢ်ကျဲဖီသ့ၣ်ဒီး ပျဲနုာ်လီၤဝဲဒၣ် တၢ်မၤစၢၤန့ၣ်လၢ Gaza အပူၤ ဒီးဘၣ်ဃးလၢတၢ်ကဟံး Gaza သ့ၣ်တဖၣ်န့ၣ် နတၢ်ရဲၣ်ကျဲၤသ့ၣ်တဖၣ်န့ၣ် ပတုာ်ကွံာ်အီၤ မ့တမ့ၢ်ဘၣ်န့ၣ် နကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးကီၢ်သၢဘ့ၣ် sanction န့ၣ်လီၤ. တၢ်မၤဃံးလၢမ့ၢ် sanction မနုၤလဲၣ် ပတသ့ၣ်ညါဘၣ်. ပကကွၢ်စၢ်ကွၢ်သု သနာ်က့အံၣ်စရ့လးအကီၢ်ခိၣ်နၢ်ဟူဝဲဒၣ်ဒီးထံၣ်ဝဲဒၣ်လၢ တၢ်ကစီၣ်ဟဲလီၤဝဲဒၣ်လၢ ပှၤသၢဂၤအံၤတဲဒၣ်ဒ်အံၤန့ၣ် တဲဝဲဒၣ် နတၢ်အံၤန့ၣ် တဲဝဲဒၣ်တလီၤဆီ နလဲၤဒဲန့ၢ်ဝဲဒၣ်ဒုၣ်ဒါအစုဘၣ်န့ၣ်လီၤ. တၢ်ကတိၤလၢအံၣ်စရ့လးသူညီနုၢ်ဝဲဒၣ်မ့ၢ်နီၤ ပှၤသၢဂၤအံၤ အဲၣ်ဒိးတဲဝဲဒၣ်လၢ ပှၤသၢဂၤအံၤနီၤ တၢ်ခိၣ်တၢ်နၢ်သၢဂၤအံၤန့ၣ် အဒ်သိးလၢအလဲၤဟ့ၣ်လၤဟ့ၣ်ကပီၤဝဲဒၣ် ပှၤအၢပှၤသီ Hamas ခိၣ်နၢ်ဒုၣ်ဒါသ့ၣ်တဖၣ်န့ၣ်န့ၣ်လၢ တၢ်ဟ့ၣ်ကနၢၤ တၢ်ဟ့ၣ်ခိၣ်ဖးန့ၣ်လီၤ. ဘၣ်မနုၤဃိလဲၣ် နသုတဲလၢယတပျဲလီၤဝဲဒၣ်ကါသ့ၣ်တဖၣ်န့ၣ် လဲၤဝဲနုာ်ဆူ Gaza ဘၣ် ဒီး Gaza ပူၤန့ၣ် လၢအပူၤကွံာ်ကါလဲၤသ့ၣ်တဖၣ်န့ၣ်န့ၣ် တၢ်မၤစၢၤသ့ၣ်တဖၣ်န့ၣ် တတုၤလၢကမျၢၢ်ဖိအစုဘၣ် လဲၤဝဲဒၣ်ဆူ Hamas အအိၣ် Hamas အီၣ်ဟုၣ်အီၣ်ဘျၣ်တီဝဲလၢတၢ်ဘၢၣ်တၢၤ ကမျၢၢ်ဖိကဒိးန့ၢ်ဘၣ်လၢဘျဲၣ်ကဲလီၤ မ့ၢ်ဧါ. ဘၣ်ဆၣ်သနာ်က့ Hamas ဃီဒ်န့ၣ် ဂဲၤဆၢထၢၣ်ဂ့ၢ်လိာ်လီၤ တမ့ၢ်ဒ်သိးအံၣ်စရ့လးတဲဘၣ်. ဒီးလၢအံၤတဒူၣ်ဝဲဒုး မ့ၢ်လဲၤလၢမၤစု မၤစုပူၤသ့ၣ်ညါဘၣ်နီၤ သ့ၣ်ညါတမံၤလၢဘၣ်အိးထီၣ်ကျဲန့ၣ်လီၤ. အနီၢ်ကီၢ်န့ၣ် ကါလဲၤဝဲနုာ်န့ၣ် ခွံခိၣ် ဖဲမ့ၢ်ကီးယတဲဝဲဒၣ်ယဲၢ်ခိၣ် ပှၤတဲတၢ်ကစီၣ်တရၢ ပှၤကွဲးတၢ်ကစီၣ်တရၢနာ်က့ ဘၣ်ဂၤယဲၢ်ခိၣ် ဘၣ်ဂၤခွံခိၣ် anyway ယဲၢ်ခိၣ်ဝဲခွံခိၣ်ဝဲန့ၣ် အတလၢတၢ်ဘၣ်ဖဲန့ၣ်လီၤ. ဘၣ်မနုၤဃိလဲၣ် လၢ Gaza အပူၤန့ၣ် တနံၤန့ၣ် တၢ်မၤစၢၤန့ၣ် ညီနုၢ်န့ၣ် လၢလၢလၢလီၢ်လီၢ်န့ၣ် လဲၤဝဲနုာ်လီၤဝဲဒၣ်အခိၣ်500 500 တနံၤ500အံၤ အသီ90မး ပှၤလဲၤဝဲနုာ်လီၤခွံခိၣ်န့ၣ်ဒုး အဝဲန့ၣ်ဒုး ကါမ့ၢ်ဂ့ၤတဂၤဒုး အီၣ်ဘၣ်လၢတၢ်မဲာ်ညါဆိ ကါမ့ၢ်တဂ့ၤဘၣ်ဒီး တအီၣ်ဘၣ်ဘၣ်ဖဲလီၤလီၤလီၤ. တၢ်ဒ်သိးလၢထံတတိၢ်လီၤတဲာ်လၢပီၣ်လဲၣ်ပူၤလီၤမ့ၢ်နီၤ. အဃိသတးန့ၣ်ဒီး ကီၢ်သၢဘ့ၣ်အံၤန့ၣ် တဲဝဲဒၣ်ကဲန့ၣ် ဒီး Netanyahu တဲဆၢအီၤတဘျီဃီလီၤ. တလီၤဆီန့ၣ်လၢဟ့ၣ်တၢ်လၤတၢ်ကပီၤလၢပှၤအၢပှၤသီ Hamas တရၢန့ၣ်ဘၣ်မ့ၢ်နီၤ တဲဝဲဒၣ်ကဲန့ၣ် ဒီးယကွၢ်ဒီးဃဲးဃဲးလၢပှၤကျါန့ၣ် Canada ပာ်ဒီးက့ ပှၤတရၢဒီး ကကွၢ်ဝဲဒၣ်လၢဘၣ်ဃးလၢ humanitarian ဒီးလၢ human right လၢမတၤဒု human being သ့ၣ်တဖၣ်န့ၣ်မ့ၢ်နီၤ လၢကမျၢၢ်ဖိ ဖိဒံဖိသၣ်သ့ၣ်တဖၣ်န့ၣ် innocent people သ့ၣ်တဖၣ်န့ၣ် အဂီၢ်သု ဒီးပသ့ၣ်ညါဘၣ် ဒီးဒ်သိးပတဲန့ၣ် မ့ၢ် innocent က့ၤဖဲလဲၣ်ဂၤလဲၣ် မ့ၢ်အတၢ်ကမၣ်အိၣ်က့ၤဖဲလဲၣ်ဂၤလဲၣ် တအိၣ်ဖဲလဲၣ်လၢကမျၢၢ်က့ၤဧါ မ့ၢ် Hamas က့ၤဧါ ပတသ့ၣ်ညါလၢၤဘၣ် ဒီး ပမ့ၢ်တဲတဲဒီး ပသ့ၣ်နီၣ်ထီၣ်က့ၤဒ်သိးလၢ ပဝဲဒၣ်ပှၤကညီပဒုၣ်ပဒါန့ၣ်လၢပယီၤ ပမ့ၢ်တဲဝဲဒၣ်လၢပယီၤန့ၣ် ပှၤကညီတနီၤတတူၢ်လိာ်ဘၣ် နတလိၣ်ကိးလၢပယီၤဘၣ် နဘၣ်ကိးဝဲဒၣ်လၢ မီၤစိရိၤ ဒီးအမ့ၢ်သ့ အမ့ၢ်တၢ်ဟီတၢ်ပယီၤနာ်က့န့ၣ် အဂ့ၤအိၣ်ကဲလီၤ. သနာ်က့ ပမ့ၢ်က့ၤကွၢ်က့ၤလၢ တၢ်ဂဲၤထံဂဲၤကီၢ် တၢ်မနုၤတၢ်မတၤလၢမီၤစိရိၤအတၢ်ဖံးတၢ်မၤန့ၣ် ဒုးတၢ်ဟဲလၢပယီၤလီၤ. အမိၢ်ဒၢထီၣ်အဖိအိၣ်ဖျဲၣ်လီၤ အပိာ်မုၣ်အလဲၤကဲသုးသံသရၣ်လီၤ. အပိာ်ခွါအကျါဒီးလဲၤကဲသုးခးသံနၤလီၤ. ပမ့ၢ်က့ၤဒွးက့ၤမ့ၢ်နီၤ အဃိသတးန့ၣ်ဒီး ဒ်အံၤသိးလီၤ လၢ Hamas နာ်က့န့ၣ်န့ၣ် ပှၤတနီၤနီၤတဲဝဲဒၣ်ကဲန့ၣ်မ့ၢ်နီၤ Hamas ဝဲလၢ Gaza people, Palestine people သ့ၣ်တဖၣ်န့ၣ်မ့ၢ်နီၤ baby ဂ့ၤ တ baby ဂ့ၤ မၤသံခဲလၢာ် အပိာ်မုၣ်ဂ့ၤ အမုၢ်လံၤမုၢ်ပှၢ်ဂ့ၤ ဒၢထီၣ်အိၣ်ဖျဲၣ်လီၤန့ၣ် အဖိဒူန့ၣ် လဲၤကဲ Hamas သုးဒီးဟဲခးဒီးအံၣ်စရ့လးလီၤ. အဃိန့ၣ် မၤညီလၢ ပှၤတဲထဲးဂံၢ်ထဲးဘိစၢ်မ့ၢ်နီၤ အဃိန့ၣ်ဒီး ဒ်သိးအံၣ်စရ့လးမၤဝဲခဲအံၤန့ၣ် ထဲးဂံၢ်ထဲးဘိန့ၣ် ပအံၤကျဲတၢ်အီၣ်လီၤဒီး မ့ၢ်ဖိသၣ်ဒီးလီၤဒိ သးပှၢ်လီၤဒိ Hamas တမ့ၢ်လီၤဒိတလီၤဒိ ပတသ့ၣ်ညါဘၣ်ဒီး မၤမၤဒီးယံၤဒီးပှၤကိးပသူလၢတၢ်ချၢ ဘၣ်အိးထီၣ်ဒီးကျဲ ဒီးပအိးထီၣ်ခွံခိၣ်န့ၣ် ဘၣ်ဒိဘၣ်ထံးဒ်သိးပတဲန့ၣ်မ့ၢ်နီၤ ဒီးအဝဲနာ်က့ အဝဲဒၣ် Netanyahu အလီၢ်ခံ အဝဲနာ်က့ ပှၤဂဲၤထံရူၢ်ကီၢ်သဲး ဝီ cabinet opposition party နီၤ စုစ့ၣ်စုထွဲ ပှၤတရၢဟ့ၣ်ဂံၢ်ဘါလၢတၢ်ဒုးနာ်က့န့ၣ် မၤဝဲဒ်အံၤ တၢ်တအဲၣ်ဘၣ် တၢ်ဆိၣ်အီၤဖးရၤညါဒ်သိးပတဲန့ၣ်မ့ၢ်နီၤ တဘၣ်မၤဘၣ်ဒီးတကြၢးမၤကဲအံၤနီတစဲးဘၣ် နမၤကဲန့ၣ် ဒ်သိးလၢနလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် Hamas သ့ၣ်တဖၣ်န့ၣ်လီၤ. ဒီးတၢ်အီၣ်သ့ၣ်တဖၣ်န့ၣ် မ့ၢ်တုၤဧါတတုၤဧါ ဘၣ်မနုၤဃိလဲၣ် အဝဲလၢ မ့ၢ်လဲၤတုၤကဒီးလၢ Hamas စုပူၤန့ၣ်န့ၣ် ကကဲထီၣ်ဒီး Hamas တၢ်ဂံၢ်တၢ်ဘါလီၤ. အဝဲန့ၣ်တခါလၢပတဲဘၣ်လိာ်သး သနာ်က့ဒီး သ့ၣ်ညါလၢၤဘၣ် တဂၤဂၤမၤတၢ်မၤတဂၤကၢ် မၤတၢ်မၤဒ်သိးယၤ ယမၤယတၢ်မၤ ယဆ့ၣ်နီၤတဲဒၣ် ပှၤကနၣ်မုာ်အိၣ် ပှၤကနၣ်မုာ်အိၣ်သ့ၣ်ညါဘၣ်နီၤ ယတဲဝံၤလီၤဒုဒီး ဝံၤလီၤ ဒီးသးခုလီၤလၢဟ့ၣ်နီၤဟ့ၣ်ခီဘၣ်လိာ်သး ကနၣ်ဒီးမ့ၢ်ကဲထီၣ်တၢ်ဂံၢ်တၢ်ဘါဒီးကဲထီၣ်ဒီး ဂ့ၤမ့ၢ်မ့ၢ်ထံၣ်လၢတဂ့ၤဘၣ်ဘၣ်ကျါဒီးတဂုာ်အီၤမ့ၢ်နီၤ တၢ်ဘျုးလီၤမူကီၢ်သ့ၣ် ပကထံၣ်လိာ်သးလၢ tomorrow လီၤ တနံၤညါန့ၣ် တၢ်ကစီၣ်သၢဘိတဘိပှဲၤအံၤဒုးဘၣ်ကလီၤ တၢ်ဘျုး